နၤလၢအဂ့ၤ ဒီပုၢ်ဒီဝဲၢ် တမူတကိးသ့ၣ်တဖၣ်ကိးဒံကိးဂၤနီၤ, တနၤညါယကဟဲပာ်ဖျါထီၣ်ပှၤလၢ အဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ်အမံၤအသၣ်န့ၣ်လီၤ. လဲၤဆိလၢပှၤတိခိၣ်တဂၤနီၤ, တၢ်တဂၤအံၤန့ၣ်နီၤ ဆှၢဃီၤဝဲဒၣ်စ့လၢယစုပူၤန့ၣ် 55,771 ဘးဒီး 14 စတၢ်, 14 စတၢ်ဟးဒုးထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 55,771 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤ ပှၤမၤစၢၤတၢ်မံၤသၣ်န့ၣ် ကိးဝဲဒၣ်တံနဲၣ် ဒီးပှၤဟံၣ်ဖိန့ၣ် မၤစၢၤဝဲဒၣ် 850 နီၤ, 850 န့ၣ် လၢအမဲရကၤစ့နီၤ. ဆူမဲာ်ညါတဂၤန့ၣ် မုၢ်ဂၤမးဆံးဆံး ဒီးပှၤဟံၣ်ဖိမၤစၢၤဝဲဒၣ်ခံပီၢ်, တံဂုၢ်သီ ဒီးပှၤဟံၣ်ဖိဃီဖိမၤစၢၤဝဲဒၣ်တပီၢ်, နီၤ တံဆွ့လး ဒီးပှၤဟံၣ်ဖိဃီဖိမၤစၢၤဝဲဒၣ်ခံပီၢ်, နီၢ်အဲၣ်မှံ ဒီးပှၤဟံၣ်ဖိဃီဖိ, နီၢ်အဲၣ်မှံ ဒီးပှၤဟံၣ်ဖိဃီဖိမၤစၢၤဝဲဒၣ်တပီၢ်, နီၢ်မုၢ်မုၢ် ဒီးပှၤဟံၣ်ဖိဃီဖိမၤစၢၤဝဲဒၣ်တပီၢ်, ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်အဝ့ၢ်န့ၣ်လၢ Logan လၢ Utah ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ တဲဝဲဒၣ်အမၢမၤစၢၤဝဲဒၣ် ကီၢ်သူလ့ၤသုးမုၢ်ဒိၣ်နီၤ လၢကတ့ထီၣ်ဝဲဒၣ်တၢ်ဆါဟံၣ်တဖျၢၣ်န့ၣ် 53,000, 53,000 ဝံၤဘျီစ့အိၣ်တ့ၢ်က့ၤ 2871 ဘးန့ၣ် အဝဲဒၣ်ဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဒီပုၢ်ဒီဝဲၢ် တနီၤနီၤ အိၣ်ဝဲဒၣ်လၢ Logan လၢ Utah ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် ဆှၢဃီၤဝဲဒၣ်စ့ခဲလၢာ်န့ၣ် 261036 ဘးဒီး 58 စတၢ်, 58 စတၢ်ခါဒီးတန့ၢ်ဘၣ်စ့ၢ်ကီးဘၣ်, န့ၢ်ဘၣ်ဝဲဒၣ်စ့ 261036 ဘးလီၤ. ပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး တပာ်ဖျါအမံၤအသၣ်ဘၣ်, တဲလီၤအမံၤလၢဖံသးပှၢ် သ့ၣ်တဖၣ်ဒီးဖုသးပှၢ်တဂၤ ပာ်ဖှိၣ်ထီၣ်အသး ဆှၢဃီၤဝဲဒၣ်တၢ်မၤစၢၤ, ဒီးပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. ဒီးအစ့သ့ၣ်တဖၣ်အံၤ အဝဲမၢလီၤဃာ်ယၤဒ်အံၤ မၢမၤစၢၤဝဲဒၣ် ကီၢ်သူလ့ၤ Army တၢ်ချံတၢ်သၣ်ပှ့ၤ ခဲလၢာ်န့ၣ် 25,000, ဒီးစ့သ့ၣ်တဖၣ်အံၤန့ၣ်ဒီး မၢဟ့ၣ်လီၤလၢသုးခိၣ်နၢၤဒါအစုပူၤ, သုးခိၣ်နၢၤဒါဒုးလဲၤတၢ်တဟဲက့ၤဒံးဘၣ်, မ့ၢ်ဟဲက့ၤမး ယကဟ့ၣ်လီၤက့ၤလၢအစုပူၤန့ၣ်လီၤ. ဝံၤဘျီစ့အိၣ်တ့ၢ်က့ၤ 1036 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဖံသးပှၢ်တနီၤ ဒီးဖုသးပှၢ်တဂၤ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် အဝဲဆှၢဃီၤတၢ်မၤစၢၤလၢအပူၤကွံာ်တဘျုးဘျီလံ, ဘၣ်ဆၣ်နာ်က့တဝီညါအံၤန့ၣ်ဒီး အဝဲတမၢယပာ်ဖျါထီၣ်မံၤဘၣ်, အဝဲဆှၢဃီၤဝဲဒၣ်စ့ 10,000, 10,000 န့ၣ် လၢအဝဲယပုၢ်အဘဲအခီၣ်ပူၤ စ့ဟဲနုာ်ဝဲဒၣ် ဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲ မၢလီၤဃာ်ယၤဒ်အံၤ တဲဝဲဒၣ် မၢမၤစၢၤဝဲဒၣ်ပှၤဘၣ်ကီဘၣ်ခဲလၢလ့က့ၣ်ကီးန့ၣ် တၢ်အီၣ်တၢ်အီပှ့ၤန့ၣ် ယဲၢ်ပီၢ်, ဝံၤဘျီန့ၣ်ဒီး မၢမၤစၢၤဝဲဒၣ်ကီၢ်သူလ့ၤသုးမုၢ်ဒိၣ်န့ၣ် ယဲၢ်ပီၢ်စ့ၢ်ကီးန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ပှၤမၤစၢၤတၢ်တဂၤ လၢတပာ်ဖျါအမံၤဘၣ်န့ၣ်လီၤ. တၢ်ဘျုးဒိၣ်မးလီၤ. ဒီးလၢအကတၢၢ်တဂၤ, အကတၢၢ်တဂၤန့ၣ်ဒီး အဝဲ ဆှၢဃီၤဝဲဒၣ်စ့လၢ ဒ့ခွါတဂၤအအိၣ်, စ့ခဲလၢာ်န့ၣ် 11,000, 11,000 န့ၣ်ဒီး ဒ့ခွါတဂၤဟ့ၣ်လီၤယၤ လၢယစုပူၤလီၤ. ဒိးန့ၢ်ဘၣ်စ့လၢလၢပှဲၤပှဲၤလီၤ. ဝံၤဘျီန့ၣ်ဒီး ပှၤလၢအမၤစၢၤတၢ်န့ၣ် တပာ်ဖျါမံၤစ့ၢ်ကီးဘၣ်. ဘၣ်ဆၣ်နာ်က့ဒီးအသုဝဲသ့ၣ်တဖၣ်န့ၣ် အိၣ်တၢ်လီၢ်တၢ်ကျဲလၢ Brisbane လၢကီၢ်အီစထြ့လယါန့ၣ်လီၤ. အစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ဝဲဒၣ်ဒ်အံၤ, မၢမၤစၢၤဝဲဒၣ်မၢယိၤ ဒီးပှၤဟံၣ်ဖိဃီဖိ တဂၤဃီလၢယလဲၤဟ့ၣ်တၢ်မၤစၢၤ လၢအဝၤ တနီၣ်သူၣ်တနီၣ်သးဘၣ် လၢလီၢ်မံခိၣ်ပူၤ ဒီးအဖိခွါတဂၤဒီးကဲဝဲဒၣ် Down syndrome တၢ်ဆါတခါ ကွၢ်ထွဲမၤစၢၤလီၤကစၢ်သးတသ့ဘၣ်. မၢယလဲၤမၤစၢၤဒူၣ်ဖိထၢဖိတဒူၣ်န့ၣ် တကလး တကလးတီတီ ဝံၤဘျီန့ၣ်ဒီး အဝဲဟ့ၣ်လီၤယၤသိပှ့ၤ လၢတၢ်လဲၤတၢ်က့ၤအဂီၢ်န့ၣ် 10,000 န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤမၤစၢၤတၢ်လၢတပာ်ဖျါမံၤဘၣ်သ့ၣ်တဖၣ် အိၣ်ဝဲဒၣ်လၢ Brisbane လၢကီၢ်အီစထြ့လယါအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. မ့မ့ၢ်လၢတၢ်တဒူၣ်အံၤဒ်ဆိကမိၣ်သး လၢဂီၤ ယကကွၢ်လဲၤဟ့ၣ်လီၤက့ၤန့ၣ်လီၤ. တနၤညါအံၤမ့ၢ်ဝဲဒၣ် ပှၤမံၤပှၤသၣ်အတၢ်ပာ်ဖျါန့ၣ်လီၤ. တၢ်ဘျုးလီၤ.